အီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါ ယကဟဲပာ်ဖျါထီၣ် ကျိၣ်စ့တစဲးဖိ, ဖဲမဟါတနံၤန့ၣ်ဒီး ပှၤဆှၢဃီၤကဒီးဝဲဒၣ်တၢ်မၤစၢၤအိၣ်ဝဲဒၣ်တဒူၣ်, အသုဝဲသ့ၣ်တဖၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် 138,000 ဘးဒီး 82 စတၢၣ်, 138,000 ဘးဒီး 82 စတၢၣ်န့ၣ်လီၤ. စ့တခါအံၤန့ၣ်ဒီး လွဲဃီၤဝဲဒၣ်လၢ bank ပူၤဒီး အစ့ဟဲဝဲနုာ်ဝဲကိးဘးဒဲးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ကကါအံၤနီၤ, အိၣ်ဝဲဒၣ်ကဘၣ်လွံၢ်ဂၤယဲၢ်ဂၤညါနီၤ. တံန့ၢ်မူန့ၣ် မၤစၢၤဝဲဒၣ် 50, 50 န့ၣ်လၢအီစထြ့လယါအစ့နီၤ. ဆူမဲာ်ညါတဂၤ တံဖိလူ မၤစၢၤဝဲဒၣ် 50, တံဘျဲၣ် မၤစၢၤဝဲဒၣ် 50, ဖံသ့ဟဲ မၤစၢၤဝဲဒၣ်တပီၢ်, ဖံအဲၣ်စထၢၣ်ဖြ့ မၤစၢၤဝဲဒၣ်တပီၢ်, ဖံဖီထံဆၢ မၤစၢၤဝဲဒၣ်တပီၢ်, ဒီးအကတၢၢ်တဂၤ ဖံမိနံကၤ မၤစၢၤဝဲဒၣ်တပီၢ် 60 န့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤ အိၣ်ဝဲဒၣ်လၢ Perth လၢကီၢ်အီစထြ့လယါန့ၣ်လီၤ. ဒီးအစ့တခါအံၤန့ၣ် အဝဲမၢလီၤဃာ်ဝဲဒၣ်ကကါအံၤ, တဲဝဲဒၣ် မၢဆီၣ်ထွဲမၤစၢၤဝဲဒၣ်သိၣ်ဒူ အကသူဟီၣ်ဘီၣ်ပှ့ၤလၢကျီတဒု, ကျီတဒုန့ၣ်ဒီး အဝဲဆဲးကျိးလိာ်သးဒီးပှၤကျီကစၢ်ဝံၤလံ, မၤစၢၤဝဲဒၣ်ကျီပှ့ၤန့ၣ် 12,000, 12,000 န့ၣ်ဒီး တဲဝဲဒၣ်မၢယလဲၤဟ့ၣ်လီၤဝဲဒၣ်ပှၤကျီကစၢ်, ဟ့ၣ်ဃာ်ယၤဒီး phone number မိၢ်မိၢ်နီၢ်နီၢ်လီၤ. အဃိန့ၣ်ဒီး ပှၤကျီကစၢ်ဒ်ယဆိကမိၣ်သး ယတကိးဖျါထီၣ်အမံၤလၢၤဘၣ်, ယမ့ၢ်လဲၤဘၣ်တနံၤန့ၣ်ဒီး ယဆိကမိၣ်သးလၢယကဘၣ်ဆဲးကျိး ပှၤကျီကစၢ်တဂၤအံၤ ဝံၤဘျီန့ၣ်ဒီး ယကဘၣ်ဟ့ၣ်လီၤက့ၤအီၤစ့ 12,000, ဝံၤဘျီန့ၣ်ဒီး အဝဲအကျီတဒုန့ၣ်ဒုး ကဘၣ်ဆှၢဝဲဒၣ်လၢ ပသိၣ်ဒူ လၢ Cobra သ့ၣ်တဖၣ်အအိၣ်န့ၣ်လီၤ. 12,000 လၢသိၣ်ဒူအတၢ်အီၣ်တၢ်အီပှ့ၤ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 10,082 ဘးဒီး 82 စတၢၣ်န့ၣ်ဒီး အဝဲဟ့ၣ်လီၤဝဲဒၣ်ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဖံဖံမိနံကၤ ဒီးအတမူဒီးအတကိးသ့ၣ်တဖၣ် အိၣ်ဝဲဒၣ်လၢ Perth Australia အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤကဒါက့ၤလၢတၢ်ပာ်ဖှိၣ်တစဲးနီၤ, ခီဖျိလၢဖဲမဟါတနံၤညါအံၤဒီး ပန့ၢ်အါထီၣ်ကဒီးဝဲ 12,000 န့ၣ်ဒီး လၢညါတဝီန့ၣ် က့မၤစၢၤ လၢတၢ်အီၣ်တၢ်အီကသူဟီၣ်ဘီၣ်အပှ့ၤန့ၣ် န့ၢ်ဝဲဒၣ် 970,000 ပီၢ်, တနံၤညါအံၤန့ၢ်အါထီၣ်ကဒီး 12,000 န့ၣ်ဒီး က့တၢ်မၤစၢၤ လၢကသူဟီၣ်ဘီၣ်ပှ့ၤ သ့ၣ်တဖၣ်န့ၣ် န့ၢ်ဝဲဒၣ် 127,000 ပီၢ်န့ၣ်လီၤ. 127,000 ပီၢ်န့ၣ်လီၤ. 127,000 ပီၢ်န့ၣ်ဒီး 12,000 န့ၣ် ပကဘၣ်ဟ့ၣ်လီၤပှၤကျီကစၢ်အပှ့ၤ, ဝံၤဘျီန့ၣ်ဒီး လၢအတိခိၣ်တဝီ ကျီတဒုအပှ့ၤ 130,000 စ့ၢ်ကီး တၢ်တဒုန့ၣ်ပကအီၣ်လၢာ်လံ, ပဘၣ်က့ၤလီၤက့ၤအပှ့ၤစ့ၢ်ကီး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤသ့ၣ်တဖၣ် ပကဘၣ်အးလီၤကဒါက့ၤ လၢပပှၤဘၣ်မူဘၣ်ဒါအစုပူၤ အဝဲဒၣ်ကလဲၤပှ့ၤက့ၤဝဲဒၣ်တၢ်အီၣ်တၢ်အီ ဖဲအလိၣ်သ့ၣ်တဖၣ်န့ၣ်လီၤ. ယဆိကမိၣ်သးလၢ ယကဘၣ်ဆဲးကျိးလိာ်သးဒီးသုးခိၣ်သုးနၢ်သ့ၣ်တဖၣ်ဘၣ်လံ, ပကဘၣ်လဲၤဟ့ၣ်လီၤက့ၤလီၤ. ယဆိကမိၣ်သးလၢအဝဲဒၣ် လၢန့ၣ်ပၤန့ၣ် အဝဲတချုးက့ၤဘၣ်နၤ, ယဆိကမိၣ်သးလၢမ့ၢ်ချုးခံခီခံပၤလၢၤမးန့ၣ်ဒီး ယကလဲၤမၤဝံၤမၤတဲာ်က့ၤတၢ်တခါအံၤန့ၣ်လီၤ. ဒီးစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒ်သိးဒီး ယတၢ်တိာ်ပာ်အသိးန့ၣ်ဒီး တကလီၢ်န့ၣ် ထီၣ်ဘးတလၢနီၢ်ဆိ 27,000 ပီၢ်လံ, စံးဘျုးစံးဖှိၣ်ဘၣ်သု ပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်ဒိၣ်မးန့ၣ်လီၤ. တၢ်တဝီညါအံၤန့ၣ်ဒီး လၢထီၣ်ပှဲၤထီၣ်ဝဲဒၣ်မိၢ်မိၢ်နီၢ်နီၢ် ဂ့ၤဂ့ၤဘၣ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါက့ၤ ပှၤလၢအမၤစၢၤတၢ် ပှၤလၢအဆီၣ်ထွဲတၢ်သ့ၣ်တဖၣ် ကိးဒံကိးဂၤ, မ်သုဘၣ်မုာ် မ်သုသးဖှံ, မ်သုအိၣ်ဆူၣ် မ်သုအိၣ်ချ့, မ်သုဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အစးလၢအဆံလၢအကယၤလၢအကထိလၢအကလး ကအီၣ်ကုာ်ကအီပှဲၤသုဝဲကိးဒံကိးဂၤဒဲးတက့ၢ်. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.